နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ, ပှၤတိခိၣ်တဒူၣ်န့ၣ်နီၤ ကိးဝဲဒၣ်အမံၤဒ်အံၤနီၤ, ဝ့ၢ်အိမဟါ ကညီမုၢ်နွံနံၤတၢ်အိၣ်ဖှိၣ်နီၤ, အဝဲဒၣ်တၢ်အိၣ်ဖှိၣ်သရၣ်န့ၣ် ပကိးဝဲဒၣ်အမံၤလၢသရၣ်ဆၣ်ကျၢၤနီၤ, အဝဲဒၣ်ဆှၢဃီၤတၢ်မၤစၢၤန့ၣ် ခဲလၢာ်နီၤ, လွဲနုာ်ဝဲဒၣ်လၢယ bank account ပူၤန့ၣ် 999820 စတၢ်နီၤ, ခီဖျိလၢအဝဲလွဲနုာ်ဝဲဒၣ်လၢ bank account ပူၤအဃိန့ၣ် စ့န့ၣ်ဟဲဝဲနုာ်ဝဲဒၣ်ကိးဘးဒဲးန့ၣ်လီၤ. စ့န့ၣ် 999820 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲပှၤလၢအဆဲးကျိးဆဲးကျၢဒီးယၤန့ၣ် မၢလီၤဃာ်ယၤဒ်အံၤ တဲဝဲဒၣ်တိခိၣ်တခါန့ၣ် မၤစၢၤဝဲဒၣ်သုးက့တၢနီၤ, သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤနီၤ, 202500 နီၤ, ဝံၤဘျီန့ၣ် အဝဲဒၣ်ဟ့ၣ်ထွဲဝဲဒၣ်ဒီးပှၤလၢကဆှၢဝဲဒၣ်စ့ဆူသုးက့တၢတဂၤန့ၣ် 10500 စ့ၢ်ကီးနီၤ, အဝဲန့ၣ်တိခိၣ်တခါ, ဒီးခံခါတခါန့ၣ် မၤစၢၤဝဲဒၣ်သုးက့ခံနီၤ, သိၣ်ဒူသ့ၣ်တဖၣ်လၢတၢ်မဲာ်ညါအတၢ်အီၣ်ပှ့ၤစ့ၢ်ကီးနီၤ, 202500 နီၤ, မ့ၢ်ဝံၤဘျီန့ၣ် အဝဲဒၣ်ဟ့ၣ်ထွဲစ့ၢ်ကီးဝဲဒၣ်ဒီးပှၤလၢကလဲၤဆှၢစ့လၢသုးက့ခံတဂၤန့ၣ် 10500 စ့ၢ်ကီးန့ၣ်လီၤ. ဆူမဲာ်ညါတခါန့ၣ် မၤစၢၤဝဲဒၣ်သုးက့သၢနီၤ, သိၣ်ဒူလၢတၢ်မဲာ်ညါတဖၣ်အတၢ်အီၣ်ပှ့ၤစ့ၢ်ကီး 202500 နီၤ, ဝံၤဘျီန့ၣ် အဝဲဒၣ်ဟ့ၣ်ထွဲစ့ၢ်ကီးဝဲဒၣ် ပှၤလၢကလဲၤဆှၢစ့ဆူသုးက့သၢတဂၤန့ၣ် 10500 စ့ၢ်ကီးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်သုးက့ယဲၢ် သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤ 20,400, 20,400 ဝံၤဘျီန့ၣ် အဝဲဟ့ၣ်ထွဲဝဲဒၣ်ပှၤလၢကလဲၤဆှၢစ့ဆူသုးက့ယဲၢ်တဂၤ အခံလၢစ့ 10500 စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 2320 နီၤ, ဒီး 57 စတၢ်န့ၣ် အဝဲဟ့ၣ်လီၤယၤ နီၤ, လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဝ့ၢ်အိမဟါ ကညီမုၢ်နွံနံၤတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်သရၣ် သရၣ်ဆၣ်ကျၢၤနီၤ, အတၢ်မၤဘူၣ်မၤတီၢ် အတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်နီၤ အကတၢၢ်တဒူၣ်, တၢ်တဒူၣ်အံၤန့ၣ် အဝဲဒၣ်ကိးလီၤအသုဝဲသ့ၣ်တဖၣ်အမံၤန့ၣ်ဒ်အံၤ, Omaha, Nebraska, KBSO တၢ်ကရၢကရိနီၤ, KBSO န့ၣ် ဆိကမိၣ်သးကမ့ၢ်လၢ Karen Buddha နီၤ, အတၢ်ကရၢကရိနီၤ, ဖဲဝ့ၢ် Omaha, Nebraska တခါန့ၣ်လီၤ. နီၤ, ဆှၢဃီၤဝဲဒၣ်စ့လၢယ bank account ပူၤစ့ၢ်ကီး 30,218 ဘးနီၤ, 30,218 ဘး, ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ, တိခိၣ်တဂၤန့ၣ် T Tomorrow မၤစၢၤဝဲဒၣ်တပီၢ်, ခံဂၤတဂၤန့ၣ် စဟံမုၢ်နီၢ်, စဟံမုၢ်နီၢ် မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် မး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 မံ ဝံသးစူၤ, မးမးမံ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် တၢ်ကွ့ မၤစၢၤဝဲဒၣ် 40, ယဲၢ်ဂၤတဂၤန့ၣ် အကၠီၤ မၤစၢၤဝဲဒၣ် 50, ဃုဂၤတဂၤန့ၣ် မီၤကံ မၤစၢၤဝဲဒၣ် 40, နွံဂၤတဂၤန့ၣ် ပဲၣ်ပဲၣ် မၤစၢၤဝဲဒၣ် 25 dollar, ဃိးဂၤတဂၤန့ၣ် ဆှံဆှံ မၤစၢၤဝဲဒၣ် 40, ခွံဂၤတဂၤန့ၣ် မၣ်အူ မၤစၢၤဝဲဒၣ် 20, နီၣ်ဂံၢ် 10 န့ၣ် အဒီညိၣ် မၤစၢၤဝဲဒၣ် 20, 11 န့ၣ် ခ့မီၤထွ့ မၤစၢၤဝဲဒၣ် 20, 12 န့ၣ် ဒၣ်ဘုး မၤစၢၤဝဲဒၣ် 50, 13 န့ၣ် ထံမူဆှံအမါ မၤစၢၤဝဲဒၣ် 5 dollar, 14 န့ၣ် ထူဝါဖီ မၤစၢၤဝဲဒၣ် 40, 15 န့ၣ် ဖးဟးမံ မၤစၢၤဝဲဒၣ် 20, 16 န့ၣ် မၤအူ မၤစၢၤဝဲဒၣ် 50, 17 န့ၣ် စီစီ မၤစၢၤဝဲဒၣ် 20, 18 န့ၣ် အပဲၣ်မါ မၤစၢၤဝဲဒၣ် 20, 19 န့ၣ် လါလ့မါ မၤစၢၤဝဲဒၣ် 20, နီၣ်ဂံၢ် 20 န့ၣ် အပဲၣ် မၤစၢၤဝဲဒၣ် 50, နီၣ်ဂံၢ် 21 န့ၣ် မၣ်ဆီလ့ မၤစၢၤဝဲဒၣ် 20, နီၣ်ဂံၢ် 22 န့ၣ် တံကၠီၤလၣ် မၤစၢၤဝဲဒၣ် 20, နီၣ်ဂံၢ် 23 န့ၣ် တံအူသၣ် ဒီးအပှၤဟံၣ်ဖိဃီဖိ မၤစၢၤဝဲဒၣ်တပီၢ်, နီၣ်ဂံၢ် 24 န့ၣ် နီၢ်ဖိဂ့ၤ မၤစၢၤဝဲဒၣ် 20, နီၣ်ဂံၢ် 25 န့ၣ် ကၠီဘး မၤစၢၤဝဲဒၣ် 20, နီၣ်ဂံၢ် 26 န့ၣ် မီတီကါမိ မၤစၢၤဝဲဒၣ် 40, နီၣ်ဂံၢ် 27 န့ၣ် မ့ၣ်ဝ့ မၤစၢၤဝဲဒၣ် 30, ဝံၤဘျီန့ၣ်ဒီး စ့န့ၣ် ဟဲအါထီၣ်ကဒီးတခါနီၤ ကွဲးလီၤဝဲဒၣ် 31 dollar နီၤ. အဃိသတးန့ၣ်ဒီး စ့သ့ၣ်တဖၣ်အံၤန့ၣ်ဒီး ဆှၢဃီၤဝဲဒၣ်လၢစ့ယိၤန့ၣ် ဒ်သိးယတဲမုၢ်ကီၢ်န့ၣ် န့ၢ်ဝဲဒၣ် 3218 ဘးန့ၣ်လီၤ. အဝဲဆှၢဝဲဒၣ်တၢ်တခါအံၤ ယကွၢ်လၢ receipt ပူၤန့ၣ် ပှၤဟ့ၣ်အီၤစှၤတစဲးဖိ အနီၢ်ကီၢ်န့ၣ်ဒီး အတၢ်မၤဘူၣ်ကန့ၢ်အါန့ၢ်ဒံး ဘၣ်ဆၣ်နာ်က့ဒီးတဘၣ်နီတမံၤဘၣ် ဆှၢဃီၤဝဲဒၣ်တုၤလံ မ့ၢ်ဝံၤဘျီန့ၣ် ကျိၣ်စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ ပှၤတီခိၣ်ရိၣ်မဲန့ၣ် အဝဲဒၣ်တိခိၣ်တခါန့ၣ် တဲဝဲဒၣ်မၢမၤစၢၤဝဲဒၣ်သုးက့တၢ သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤန့ၣ်တကလး ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ် ပှၤဘၣ်ကီဘၣ်ခဲ လၢသုးက့တၢသ့ၣ်တဖၣ်အတၢ်အီၣ်ပှ့ၤန့ၣ် ဃုမၢ ဃုမၢ ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် မၢလဲၤဟ့ၣ်လီၤဝဲဒၣ် သုးခိၣ်ကၠီၤသဲး အပှၤသ့ၣ်တဖၣ်လၢတၢ်မဲာ်ညါန့ၣ် အတၢ်အီၣ်ပှ့ၤတဲဝဲဒၣ် အခီပညီမၤစၢၤဝဲဒၣ်သုးခိၣ်ကၠီၤသဲးအပှၤလၢတၢ်မဲာ်ညါသ့ၣ်တဖၣ် အတၢ်အီၣ်ပှ့ၤန့ၣ် တကလး တကလး ဝံၤဘျီန့ၣ်ဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 40218 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Omaha Nebraska KBSO တၢ်ကရၢကရိ ဒ်သိးယတဲမုၢ်ကီၢ်န့ၣ် အဝဲဒၣ်မ့ၢ်ဝဲဒၣ် ဒီပုၢ်ဝဲၢ် ကညီပှၤဘါသီခါသ့ၣ်တဖၣ်လၢအအိၣ်ဝဲဒၣ်ဖဲန့ၣ် အတၢ်ကရၢကရိ ကရၢကရိထီၣ်သးဒီးဆှၢဃီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.